ယွၤ ဒီးစံးဘျုးဘၣ်ကစၢ်ယွၤလၢအဒိးန့ၢ်ဒံးယၤပှၤ အမုၢ်နံၤလၢတနံၤညါအံၤ ဒီးတၢ်ကဒါမံၤလၢ စံးဘျုးဘၣ်ဝဲဒၣ်ပှၤမုၢ်ကဝဲသ့ၣ်တဖၣ် လၢဆၢတၢ် တၢ်ဖျၢၣ်ပီလၢအဝဲရဲၣ်လီၤယၤလၢ ဟံၣ်ပၢ်ကတိၤပာ်န့ၣ်လီၤ. ဒီးဖဲယပာ်လီၤတၢ်ရဲၣ်လီၤဆၢကတီၢ်န့ၣ် ယဆိကမိၣ်လၢယသးပူၤ ဟံၣ်ပၢ်ကတိၤပာ်န့ၣ် ယတဲဒၣ်တဘၣ်ဘၣ် ဒီးဘၣ်ဆၣ်သနာ်က့ ဒ်လဲၣ်ဂ့ၤဒ်လဲၣ်ဂ့ၤဒီး ဘၣ်သ့ၣ်သ့ၣ်ယတၢ် ပကတဲတမံၤလၢမ့ၢ်ဒၣ်တဲလၢပဟးတဲလၢ အကဝၤဒ်ပတဲဘၣ်မ့ၢ် မ့ၢ်ဒၣ်ကတိၤလၢသးလၢမဲာ်ညါလၢ professional န့ၣ် ပတဲတဘၣ်ခဲလၢာ်ဘၣ် ဒီးဘၣ်သ့ၣ်သ့ၣ်တၢ်န့ၣ် တလဲၤအသးလၢအဂ့ၤအဝါဘၣ် ကတၢၢ်န့ၣ်တလဲၤအသးန့ၣ် တဘၣ်ဘၣ်ဆၣ်သနာ်က့န့ၣ် ယဆၢမုၢ်လၢ်လၢပၢ်သ့ၣ်တဖၣ်လၢဒီးပှၤဖိမုၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢသုကွၢ်ကပၤဒံးဘၣ်ယတၢ်ဂ့ၢ်စံးဘၣ်သးန့ၣ်တက့ၢ်. ဒ်တၢ်ရဲၣ်လီၤဘၣ်ယၤလၢကဘၣ်ကတိၤဒိအပၢ်အသိးဒီး စံးဘျုးဝဲဒၣ်ကစၢ်ယွၤဒံးဘၣ် ဒီးပကထံၣ်ဘၣ်စ့ၢ်ကီးဝဲဒၣ် လၢပမဲာ်ညါ မ့ၢ်ပၢ်သ့ၣ်တဖၣ်မ့ၢ်ဂ့ၤ, ပၢ်လၢဆ့ၣ်နီၤလၢတၢ်လီၢ်ခံသ့ၣ်တဖၣ်မ့ၢ်ဂ့ၤ, ပၢ်ကိးဒံနီၢ်ဂၤဒဲး လၢဟံၣ်ဖိဃီဖိအဂီၢ် အဝဲသ့ၣ်တဖၣ်န့ၣ် တဂၤလၢလီၢ်ကျဲဆူန့ၣ်ဒီး အဝဲမ့ၢ်ဝဲဒၣ်ပၢ်သ့ၣ်တဖၣ်လၢအယုၢ်ဒိၣ်ပှ့ၤဒိၣ်ဝဲဒၣ်ကိးဒံနီၢ်ဂၤဒဲးလီၤ. ပၢ်သ့ၣ်တဖၣ်န့ၣ်ဒီး လၢယဂီၢ်န့ၣ်ဒီး အလီၤဂာ်ဝဲဒၣ်ဒီးလၢၢ်ကျ့, လၢၢ်ကျ့န့ၣ် ဃဲသ့ၣ်တဖၣ်န့ၣ်ဒီး အဒ်သိးအကနၣ်ကအ့ၣ်အဂီၢ်န့ၣ် လိၣ်ဘၣ်ဝဲဒၣ်လၢၢ်ကျ့လီၤ. ပကျီတၢ်အဂီၢ်န့ၣ် တၢ်နၢ်တအ့ၣ်ဘၣ် ဃဲနၢ်မ့ၢ်တအ့ၣ်ဘၣ်န့ၣ်ဒီး ပလိၣ်ဘၣ်ဝဲဒၣ်လၢၢ်ကျ့သ့ၣ်တဖၣ်လၢပကကျ့အ့ၣ်ဒီးဝဲဒၣ်ဃဲအနၢ်န့ၣ်လီၤ. ဒ်န့ၣ်အသိး ပကထံၣ်လၢဟံၣ်ဖိဃီဖိပၢ်သ့ၣ်တဖၣ်မ့ၢ်ဝဲဒၣ် ဟံၣ်ဖိဃီဖိအဟံၣ်ခိၣ် ဒီးမ့ၢ်ဝဲဒၣ်ပှၤသ့ၣ်တဖၣ်လၢပၢဆှၢ ဒီးကဟုဘံၣ်ကယာ်ပၢဝဲဒၣ်ဟံၣ်ဖိဃီဖိ အဝဲသ့ၣ်တဖၣ်မ့ၢ်ဝဲဒၣ်ပှၤကါဒိၣ်လၢဟံၣ်ပူၤန့ၣ်လီၤ. မ့ၢ်စ့ၢ်ကီးဝဲဒၣ်တၢ်ဆိကမိၣ်ဖးဒိၣ်တခါလၢကစၢ်ယွၤဟ့ၣ်ပှၤပၢ်သ့ၣ်တဖၣ်လၢကပၢဆှၢဝဲဒၣ်ဟံၣ် ဒ်အမ့ၢ်ဝဲဒၣ်ဟံၣ်ခိၣ်ဃီခိၣ်တဂၤန့ၣ်လီၤ. လၢလံာ်စီဆှံအပူၤပကထံၣ်ဘၣ်ဝဲဒၣ်ပၢ်သ့ၣ်တဖၣ်ဒီဒူၣ်လီၤ. အဝဲသ့ၣ်တဖၣ်မ့ၢ်ဝဲဒၣ်ပၢ်သ့ၣ်တဖၣ်လၢ အအိၣ်ဒီးအပာ်ဒိၣ်ကစၢ်ယွၤ, ဒီးမ့ၢ်ပၢ်သ့ၣ်တဖၣ်လၢအဆှၢဝဲဒၣ်ဟံၣ်ဖိဃီဖိ, ဒီးမ့ၢ်ပၢ်သ့ၣ်တဖၣ်လၢလဲၤတၢ်ဒီးကစၢ်ယွၤ, မ့ၢ်ပၢ်သ့ၣ်တဖၣ်လၢဆှၢဝဲဒၣ်ဖိလံၤသ့ၣ်တဖၣ်န့ၣ်လၢကျဲအဘၣ် ဒီးဒုးပူၤဖျဲးဝဲဒၣ်ဖိလံၤသ့ၣ်တဖၣ်, ဒီးတကးဒံးဘၣ်မ့ၢ်ပၢ်သ့ၣ်တဖၣ်လၢဂဲၤဆၢထၢၣ်ဝဲဒၣ်လၢ တၢ် ဂဲၤဆၢထၢၣ်ဝဲလၢကစၢ်ယွၤအဂီၢ်လီၤ. ဒ်န့ၣ်အသိးလၢပတၢ်အိၣ်ဖှိၣ်အပူၤ ပၢ်သ့ၣ်တဖၣ်န့ၣ် အဝဲမ့ၢ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်လီၤ. ဒ်သိးပတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်အဂီၢ်န့ၣ် အဝဲသ့ၣ်တဖၣ်ဟ့ၣ်လီၤဝဲဒၣ် လီၤဆီဒၣ်ပၢ်လၢမဲာ်ညါသ့ၣ်တဖၣ်န့ၣ် အဝဲဟ့ၣ်လီၤဝဲဒၣ်အသးတဂၤလၢလီၢ်ကျဲအပူၤန့ၣ်ဒီး အဝဲ ခီဖျိလၢပၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢပတၢ်အိၣ်ဖှိၣ်အပူၤအဃိဒီး ပတၢ်အိၣ်ဖှိၣ်န့ၣ်လဲၤထီၣ်လဲၤထီ, ပတၢ်အိၣ်ဖှိၣ်န့ၣ်လဲၤထီၣ်လဲၤထီန့ၣ် ပတဲဝဲဒၣ်သ့စ့ၢ်ကီးဝဲဒၣ်န့ၣ်လီၤ. ပၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်မ့ၢ်ပှၤလၢအဂဲၤပျံၤဂဲၤဆှးဝဲဒၣ်လၢ ဒီးတမ့ၢ်ထဲလၢတၢ်အိၣ်ဖှိၣ်အဂီၢ်စ့ၢ်ကီးဘၣ်, အဝဲသ့ၣ်တဖၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢအဂဲၤပျံၤဂဲၤဆှးလၢဟံၣ်ဖိဃီဖိ, ဒ်သိးဟံၣ်ဖိဃီဖိအဂီၢ်သပှၢ်ပှၢ်, ဒီးပၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ကြၢးဝဲဒၣ်ဒီးတၢ်မၤလၤကပီၤ, ကြၢးဝဲဒၣ်ဒီးတၢ်စံးဘျုးန့ၣ်လီၤ. ဒီးတဘျီဘျီန့ၣ် ပၢ်သ့ၣ်တဖၣ်န့ၣ် အဝဲတူၢ်ဘၣ်ဝဲဒၣ်တၢ်သ့ၣ်တဖၣ်န့ၣ် အခးဒိၣ်မးလၢဟံၣ်ဖိဃီဖိအမ့ၢ်ဂ့ၤ, အဝဲသ့ၣ်တဖၣ်တူၢ်ဘၣ်ဝဲဒၣ်တၢ်ခးသ့ၣ်တဖၣ်အါမး ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ်တဟ့ၣ်အခးဘၣ်. ဒီးထီဘိန့ၣ် အဝဲသ့ၣ်တဖၣ်တူၢ်ဆါဝဲဒၣ်အသး ဒ်သိးဖိသ့ၣ်တဖၣ်ကအီၣ်ဘၣ်အီဘၣ်, ဖိမါသ့ၣ်တဖၣ်ကူဘၣ်ကူသိးဘၣ် ဒီးကဘၣ်လဲၤဟံၣ်ဃီဂ့ၤဘၣ်အဂီၢ်န့ၣ် ပၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်အသးဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးပၢ်သ့ၣ်တဖၣ်န့ၣ်ဒီး ဒ်တဲထီၣ်ကလီ အဝဲသ့ၣ်တဖၣ်ကြၢးဝဲဒၣ်ဒီးတၢ်စံးဘျုး ကြၢးဝဲဒၣ်ဒီးတၢ်မၤလၤကပီၤ, တမ့ၢ်ဝဲဒၣ်ထဲလၢပမုၢ်နံၤမးဒီးကဘၣ် ကတိၤဒိအဝဲသ့ၣ်တဖၣ် ဒီးကဘၣ်စံးဘျုးအဝဲသ့ၣ်တဖၣ်ဘၣ်. ကိးမုၢ်နံၤဒဲးန့ၣ်ဒီး ဒ်အဝဲကြၢးဝဲဒၣ်ဒီးတၢ်စံးဘျုး တၢ်စံးထီၣ်ပတြၢၤအသိးန့ၣ်ဒီး ပကြၢးစံးဘျုးအဝဲသ့ၣ်တဖၣ်ကိးဒံနီၢ်ဂၤဒဲး ဒီးပကြၢးစံးဘျုးအဝဲသ့ၣ်တဖၣ်ကိးမုၢ်နံၤဒဲးန့ၣ်လီၤ. လၢပၢ်မုၢ်နံၤတနံၤညါအံၤန့ၣ်ဒီး ယဆၢဂ့ၤဆၢဝါဘၣ်ပၢ်သ့ၣ်တဖၣ်လၢ သုကမၤန့ၢ်အီၤကဲပူၤဒုၣ်ပူၤဒါ ကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ တမ့ၢ်ထဲလၢတနံၤညါအံၤဘၣ်, ကိးမုၢ်နံၤဒဲးဒီး သုကအိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, သုကမၤန့ၢ်အီၤကဲပူၤဒုၣ်ပူၤဒါ ဒီးပၢ်လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ ပၢ်လၢဟီၣ်ခိၣ်ဒီဘ့ၣ်လီၤ. မ့ၢ်ဝဲဒၣ်ယတၢ်ဆၢဂ့ၤဘၣ်သုအဒိၣ်အါလီၤ. အိၣ်ဒီးအလုၢ်အပှ့ၤ အိၣ်ဒီးအထူးအစီအါမးအဃိဒီး ပနာ်လၢကကဲထီၣ်တၢ်သးခုတၢ်သးမံလၢပၢ်သ့ၣ်တဖၣ်အဂီၢ်, ဒီးပဝဲဖိဒိၣ်သ့ၣ်တဖၣ်ကိးဂၤဒဲးအဂီၢ်န့ၣ်လီၤ. ခဲအံၤပကလဲၤဆူတၢ်ရဲၣ်တၢ်ကျဲၤအဂၤတခါန့ၣ်, ပၢ်အကျါတဂၤသကိးတၢ်န့ၣ်လီၤ. ခဲအံၤပဟ့ၣ်တၢ်ဆၢကတီၢ်လၢပၢ်အကျါတဂၤလၢသကိးတၢ်န့ၣ်လီၤ. စံးဘျုးဘၣ်က့ၤ လံာ်စီဆှံကါအဖိ ဖိလံၤသ့ၣ်တဖၣ်, ဒီးပၢ်ဒ့ၣ်ပၢ်ဘိးဘၣ်လၢ လၢမုၢ်တနံၤပှၤကတီၢ်မ့ၢ်ဂ့ၤ လၢပကဘၣ်ပၢ်မုၢ်နံၤတနံၤညါအံၤ, ပစံးဘျုးဘၣ်က့ၤသုဒိၣ်မးနီၤ. မ့မ့ၢ်ပၢ် အဝဲ ဝဲအိၣ်လၢမုၢ်တူၢ်ပှၤတီၢ်ဒီး ပဆိကမိၣ်ပတၢ်လဲၤခီဖျိ တၢ်ကူၣ်ဘၣ်ကူၣ်သ့သ့ၣ်တဖၣ်ကစၢ်န့ၣ် သနာ်က့ဒီးသုပာ်လုၢ်ပာ်ပှ့ၤဘၣ်, တနံၤညါဒ်သုပာ်လုၢ်ပာ်ပှ့ၤဘၣ်အသိး, ကစၢ်ယွၤကဆိၣ်ဂ့ၤက့ၤသု, လၢသုဖိဃီဖိ, လၢတၢ်အိၣ်မူ, တဂၤဘၣ်တဂၤ, လၢတၢ်မၤလိမၤဒိး လၢတၢ်ဖံးအီၣ်မၤအီၣ်အပူၤ, သုကကွဲၤဂံၢ်ကွဲၤဘါပစိာ်ချ့, ကဘၣ်ဘျုးဘၣ်ဖှိၣ်ဘၣ်ဆၣ်လၢကစၢ်ယွၤန့ၣ် စံးဘျုးက့ၤသုဒိၣ်မးန့ၣ်လီၤ. ဃုာ်ဒီးတၢ်လၢအဲၣ်ဒိးတဲလၢပၢ်တနံၤညါန့ၣ် အဝဲလီၤဆီဒၣ်တၢ် ပဖုဒီးပဖံ, မူခိၣ်ဂ့ၤပထံၣ်ဘၣ်နီၤ, အဝဲဟဲက့ၤတဘျီအိၣ်လၢကမၤသကိးတၢ်အခီၣ်ထံး, မ့ၢ်မိၢ်လံၤဒိၣ်ပှ့ၤဒိၣ် ပၢ်လံၤဒိၣ်ပှ့ၤဒိၣ်လၢပှၤသူၣ်လီၤသကိးတၢ်အိၣ်ဖှိၣ်, ဒီးလၢပသူၣ်လီၤသကိးတၢ်အိၣ်ဖှိၣ်အကျါန့ၣ် လၢပကတဲမးလၢပှၤလၢအသးပှၢ်ကတၢၢ်ဖဲပသူၣ်လီၤတၢ်အိၣ်ဖှိၣ်အခီၣ်ထံးကတၢၢ်န့ၣ်, အခီၣ်ထံးခီၣ်ဘိန့ၣ် ပှၤပှၢ်ကၠီၤတယၤ ပှၤလၢအသးပှၢ်ကတၢၢ်, ပသၢဂၤန့ၣ်အိၣ်ဒီးပတၢ်အၢၣ်လီၤအီလီၤ, တဲလိာ်သးအဝဲဒုးတဘၣ်ဟးဖး စံၣ်သတၣ်တၢ်အိၣ်ဖှိၣ်နီတဂၤဒ်နီၤ, မ့ၢ်စံၣ်သတၣ်တဂၤဒုး သ့ၣ်စးဖီလီၤမ့ၢ်လၢ ဘၣ်ဆၣ်သနာ်က့ဒီး လၢအကျါန့ၣ် ယဟံးန့ၢ်တၢ်ဂံၢ်တၢ်ဘါလၢပဖု, ပှၤဟံးဃာ်ဝဲဒီးတၢ်ကတိၤတထံၣ်လၢ အဝဲတဘၣ်စံၣ်သတၣ်တၢ်အိၣ်ဖှိၣ်တဂ့ၤ, ဖုဒ့လၢအိၣ်လၢပျီစ့ခါကဘၣ်သးဖု, မ့ၢ်လၢတၢ်ဖိသးပှၢ်ပၢ်န့ၣ်လီၤ. အဝဲန့ၣ်ပှၤလၢကတီဒီးအတၢ်အိၣ်ဖှိၣ်လၢအသူၣ်လီၤခီၣ်ထံးဒီးတၢ်ကတိၤ, အဃိဒီး မ့မ့ၢ်ယၤတဘၣ်သ့ၣ်သ့ၣ် ယမ့ၢ်ပျီစ့န့ၣ် ယကၠီၤဃုာ်ယမံၤခဲလၢာ်လံဧါ, အဝဲန့ၣ်မ့ၢ်ဂံၢ်ဘါလိဒိၣ်မး, ပှၤတ့နီၣ်ထီၣ်က့ၤ ပှၤပှၢ်ကၠီၤသ့ၣ်ကတ့နီၣ်ဝဲ တၢ်ကတိၤလၢ ပတဘၣ်ဟးသတၣ်တၢ်အိၣ်ဖှိၣ်တဂ့ၤနီၤ, ဖဲဒုးပသၢဂၤဒုးပတဲသိးလၢ ပမ့ၢ်ဖု လဲၤအဲၣ်ဘၣ်တၢ်အိၣ်ဖှိၣ်, လဲၤတီဒီးတၢ်အိၣ်ဖှိၣ်, မ့ၢ်အိၣ်လၢစဒ့ဂၤဘၣ်ဆၣ် ပပာ်ဝဲန့ၣ်တ့ၢ်လီၤ. ကရၢကတနံၤညါပထံၣ်ဘၣ်က့ၤပဖု, ဒီးပထံၣ်ဘၣ်က့ၤပဖံ, ဒီးပဖုကိးဂၤသ့ၣ်တဖၣ်, ဟဲက့ၤအိၣ်သကိးပှၤ, ဒီးကမၤကစၢ်ယွၤဆိၣ်ဂ့ၤသု လၢမုၢ်တနံၤတနံၤတက့ၢ်. ခဲအံၤလၢပၢ်ခၢၣ်စး ကဆိၣ်ဂ့ၤဘၣ်ဆိၣ်ဝါဘၣ်က့ၤပဖိခဲလၢာ်, မ်သုကဘျုးကဘၣ်အိၣ်ဆူၣ်အိၣ်ချ့, မ်သုကမ့ၢ် ပှၤလၢပာ်ဒိၣ်ကစၢ်ယွၤ လၢတၢ်လၢကစၢ်ယွၤအဂံၢ်ဘါ, ဒီးလၢကစၢ်ယွၤအပူၤန့ၣ် ကစၢ်ယွၤကဆှၢသုမိၢ်လၢကစၢ်ယွၤအပူၤန့ၣ်, ကစၢ်ယွၤကဆှၢကဒီးသု မ့ၢ်လၢသုကဘၣ်လဲၤခီဖျိ လၢသုထံၣ်တတုၤခီတဖျါခဲလၢာ်န့ၣ်, ကစၢ်ယွၤကဆှၢဖျိ ကဆှၢဖျိန့ၢ်သု ကျဲခဲလၢာ်ဒီး သုကလဲၤဘၣ် လၢကျဲဘၣ်ဆိၣ်ဂ့ၤအပူၤန့ၣ်, ပသမၢလီၤဒိၣ်မးန့ၣ်, ကစၢ်ယွၤဆိၣ်ဂ့ၤသုတၢ်ကီန့ၣ်တက့ၢ်. ပဖုအဲၣ်ဒိး တုၤလၢစဲး လၢတၢ်ရဲၣ်လီၤဒုးပာ်ပနီၣ်လၢအမ့ၢ်တၢ်လၢအမ့ၢ် နာ်က့ဒီး ယဲတဝီညါအံၤန့ၣ် လၢက့ၤဘါဖိလံၤသ့ၣ်တဖၣ်န့ၣ် ပှၤကူၣ်ဘၣ်တၢ်ယါ ဘၣ်ဆၣ်နာ်က့တမ့ၢ် အဓိကမ့ၢ် မ့ၢ်အီၤန့ၣ် ဝဲအံၤတအုၣ်တၢ်တဘီလၢ ပချုးလၢယကလီၤလၢယကီၢ်ဖဲန့ၣ် ယဆါယကီၢ်ဆါဒီးဆါပူၤ သူၣ်ကီၢ်နါဆါ ကီၢ်ညါတၢ်ဆါ စးထီၣ်လၢယဖိ ကွံာ်ကဘီယူၤလဲၣ်န့ၣ် ယဆိကမိၣ်တၢ်ဝဲဒုး ယက့ၤညီဘၣ်လဲၣ် ယတၢ်ဆူးတၢ်ဆါအံၤ ယမ့ၢ်ဒီးကဘီယူၤ ယမ့ၢ်ဒီးကါန့ၣ် ယကညီ အဝဲန့ၣ် ယဃ့ထူၣ်ဖးတၢ် ဒီးယဃ့ထူၣ်ဖး ကစၢ်ယွၤဧၢ အမ့ၢ်ကစၢ်ယွၤမ့ၢ်တၢ်ဂံၢ်တၢ်ဘါ လၢတၢ်က့ၤလီၤ ဒီးကဘီယူၤန့ၣ် ယက့ၤအိၣ်လၢကလီၢ်ကီၢ်ပူၤ သၢလါန့ၣ် ယမ့ၢ်ပှဲၤဒီးတၢ်ဂံၢ်တၢ်ဘါ ဒ်အကြၢးဒီးယမံၤအလါအသိးန့ၣ် ယကဲက့ၤကျါဒီး ယကအုၣ်အသးလၢယတၢ်အိၣ်ဖှိၣ်အမဲာ်ညါန့ၣ်လီၤ. ဒီးတၢ်အုၣ်အသးဝဲအံၤန့ၣ် တမ့ၢ်လၢ ယအုၣ်အသးဒီး ယကဟ့ၣ်သုတၢ် သုကကွၢ်လိယၤမ့တမ့ၢ်ဘၣ်မး. အဃိန့ၣ် တဂၤလၢအတၢ်အိၣ်သးဒၣ်ဝဲန့ၣ် ဘၣ်ကူၣ်သ့သုဝဲသနာ်က့ သုကဘၣ်ပာ်တၢ်သးသုကူၣ်သုတၢ်ကျဲတဂၤမံၤတဂၤမံၤလီၤ. အဃိန့ၣ် ယတၢ်အုၣ်အသးခဲအံၤ မ့ၢ်ဒၣ်ယတၢ်ဟဲကူၣ်သ့ညါက့ၤ ယတၢ်အိၣ်ဖှိၣ်ဖိ ယတၢ်ပှၤကညီတၢ်ဆါခဲလၢာ်ခဲဆ့ ဒ်သိးဒီးပကမၤတၢ်ဆူညါပူၤဒီးတၢ်နာ်ကဝဲၤကဝဲၤတခါ လၢခီပညီန့ၣ် ပမ့ၢ်ထံၣ်ဘၣ်ယွၤအတၢ်အဲၣ်ပှၤ, ပမ့ၢ်ထံၣ်ဘၣ်ပမ့ၢ်အိၣ်ဒီးတၢ်နာ်ကဝဲၤကဝဲၤတဖျၢၣ်န့ၣ် ပဝဲအိၣ်ဒီးတၢ်ဂ့ၢ်မိၢ်ပှၢ်ဖးဒိၣ်တခါဒ်သိးယတဲလၢ ကစၢ်ဧၢ, နမ့ၢ်မၤစၢၤယၤလၢယတၢ်က့ၤအိၣ်သၢလါန့ၣ် ယမ့ၢ်ပူၤဖျဲးဒီးတၢ်အုၣ်စံးဘၣ်စၢ် ဒ်အဃိဒီးယမ့ၢ်လါအသိးန့ၣ် ယကအိၣ်ယတၢ်လီၤ. အဃိန့ၣ် ပဘၣ်ဃုတၢ်အခိၣ်သ့ၣ်တမံၤလၢ ပကနာ်ကစၢ်ယွၤ ကတူၢ်လိာ်ထီၣ်ဘၣ်အီၤ, ဒီးပကဃုတၢ်ခိၣ်သ့ၣ်တမံၤလၢ ပကဘါထုကဖၣ်တၢ် ကသ့အဂီၢ်, ယဲန့ၣ် ယတဲပျးသု ယဘါထုကဖၣ်တၢ်န့ၣ် ယမၤအီၣ်တဝဲဒၣ်လီၤ. ယမ့ၢ်မၤဖဲအသုန့ၣ်သုကနံၤလီၤ. နာ်က့ဒီး ယဘၣ်တၢ်န့ၣ် စးထီၣ်လၢ ယဖိကွံာ်န့ၢ်အကဘီယူၤန့ၣ် ယဘၣ်တၢ်န့ၣ် တနၤပှဲၤဘျီတနံၤဘျီန့ၣ် 20 နၤ ပှၤမ့ၢ်ယဲယလဲၤ ယလဲၤ ယမၤတၢ်ဖိတၢ်လံၤ အကဝီၤတစဲးဖိနာ်က့တယံာ်န့ၣ် ယဘၣ်တၢ် တနၤပှဲၤဘျီတနံၤပှဲၤဘျီန့ၣ် ယလဲၤမံၤဖိဖိက့ၤလီၤ. အဃိဒီး တၢ်ထုကဖၣ်န့ၣ် ဒ်သိးဒီး ပကဒိးန့ၢ်တၢ်နးကိးလၢာ်နီၢ်ခိအဂီၢ်န့ၣ် ပဘၣ်ဘါထုကဖၣ်တၢ်န့ၣ် တနၤခံဘျီသၢဘျီ, တနံၤတဘျီခံဘျီ, ယဟးလၢပှၢ်ကျါဒီး ဆၢထၢၣ်ဒီးဘါထုကဖၣ်တၢ်, ဟဲက့ၤတနံၤဒီးဘါထုကဖၣ်, မံပဒီး ဘါထုကဖၣ်, ဘါထုကဖၣ်တပှၢ်ပှၢ်န့ၣ် ပကထံၣ်ဘၣ်ယွၤအတၢ်မၤစၢၤပှၤနီၢ်နီၢ်လီၤ. မ့မ့ၢ်အိၣ်ဒၣ်လၢပဒၣ်ပဘါထုကဖၣ် ဖျိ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 လၢကဲ တၢ်ဂီၤတၢ်ဂီၤလၢန့ၣ် န့ၣ် တဘျီတခီၣ်ပကသ့ၣ်ညါလၢ ကစၢ်အတၢ်အဲၣ်ပှၤလီၤ. အဃိန့ၣ် ပသ့ၣ်ညါလီၤအါတက့ၢ်လၢပသ့ၣ်ညါလီၤ ပဘၣ်ဘါထုကဖၣ်ဘၣ်မနုၤ ပမၤလိသကိးကစၢ်ကတၢၢ် ခီဖျိတၢ်ထုကဖၣ်အဂ့ၢ်န့ၣ် ပမၤလိဘၣ်လီၤ. လၢတၢ်ထုကဖၣ်အဂ့ၢ်န့ၣ် မၤသကိးပှၤန့ၣ် ပှၤမၤသကိးပှၤလီၤ. အိၣ်ဒၣ်တလီၤ